Okay ဒီပုၢ်ဒီဝဲၢ်နီၤ, အဝဲဒၣ်ဟါလၢအဂ့ၤ ဂီၤလၢအဂ့ၤကိးဂၤဒဲးမ့ၢ်နီၤ, အခဲအံၤဒုးတၢ်မၤပျၢ်ဟးက့ၤတုၤခဲခဲလီၤမ့ၢ်နီၤ, ခီဖျိလၢယမၤတၢ်လၢဟါလီၤခီဆၢကတီၢ်မ့ၢ်နီၤ, မၤတၢ်ဆၢကဲဆံအဃိဒီး လၢဒီပုၢ်ဒီဝဲၢ်လၢကီၢ်မုၢ်ထီၣ်တကပၤအဂီၢ်ဒီးကမ့ၢ်ဝဲဂီၤလၢအဂ့ၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်နီၤ, တနံၤညါတၢ်ကစီၣ်ဒုးဟဲလီၤဝဲဒၣ်လၢကညီကွဲၤလ့လိၤသန့ တၢ်ဂ့ၢ်တၢ်ကျိၤတၢ်ကစီၣ်ကိးဝဲခံခါ ဒီပုၢ်ဒီဝဲၢ်မ့ၢ်နီၤ. ဒီးဃ့ကညးဘၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤအီၤဒုးန့ၣ် အဝဲဒၣ်ဒ်ယတဲတ့ၢ်အသိးလီၤနီၤ, ပကဖးဒိသကိးသကိး, မ့ၢ်ဝံၤဒီးယကရှဲပၠးက့ၤလၢကညီကျိာ်ဒ်တၢ်ကွဲးဖျါဝဲဒၣ်အသိးမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး ပသ့ၣ်ညါဝဲဒၣ်လၢအဝဲဒၣ် သုးမီၤစိရိၤအပှၤလၢအလူၤထၢဝဲဒၣ်ပှၤမံၤစရီသ့ၣ်တဖၣ် ဖဲသးမညၣ်မ့ၢ်နီၤ, ပှၤလၢအအိၣ်လၢသးမညၣ်သ့ၣ်တဖၣ်ဒီးသုကသ့ၣ်ညါလီၤမ့ၢ်နီၤ, သးမညၣ် သးမညၣ်မံၤဒိၣ်မးမ့ၢ်နီၤ. ဖဲန့ၣ် ဘၣ်တၢ်ခးသံဝဲဒၣ်သုးမီၤစိရိၤသ့ၣ်တဖၣ်အပှၤန့ၣ်သၢဂၤမ့ၢ်နီၤ, ပှၤခးသံဝဲတၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤကဘၣ်ထွဲဘၣ်ဃးဝဲဒၣ်ဒီးတၢ်ကဲထီၣ်သးတခါ လၢမီတၢ်ကစီၣ်ကွဲးလီၤဝဲဒၣ်နီၤ, လၢအဝဲဒၣ်တရူးက့ၤထံကီၢ် ပှၤနီၣ်ကဘီယူၤဖိတဂၤ နီၣ်နီၣ်ကဘီယူၤသံလၢကဘီယူၤပူၤနီၤ, နီၣ်နီၣ်ကဘီယူၤဒီးသံဝဲဒၣ်မ့ၢ်တၢ်ဂ့ၢ်တခါမ့ၢ်နီၤ. အဃိသတးဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါအံၤန့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. Okay ပကလဲၤသကိးတၢ်ကစီၣ်တၢတခါ ဒီပုၢ်ဒီဝဲၢ်မ့ၢ်, တၢ်ကစီၣ်ခိၣ်တီန့ၣ်ကွဲးဒၣ်ဒ်အံၤမ့ၢ်နီၤ. ကရင်ပြည်နယ် ဖားအံမြို့နယ် သံပုညတွင် သန်းခေါင်စာရင်းကောက်ယူနေရာ လုံခြုံရေးယူနေသည့် စစ်ကောင်စီတပ်ဖွဲ့ဝင်များကို အောက်တိုဘာလ 10 ရက် မနက်နံနက်ပိုင်းအချိန်တွင် အမည်မသိလက်နက်ကိုင်များက ပစ်ခတ်သည့်အတွက် စစ်ကောင်စီအဖွဲ့ဝင် သုံးဦး သေဆုံးသည်ဟု ဒေသခံများနှင့် အခြားသတင်းရင်းမြစ်များက ကရင်သတင်းစဉ်ကို ပြောပါသည်. ခီပညီန့ၣ် တဲဝဲဒၣ်မ့ၢ်နီၤ လၢကညီကီၢ်စဲၣ်အပူၤ တၢ်သ့ၣ်ညါဝဲဒၣ်လၢဖးအၣ်ကီၢ်ဆၣ် လၢပသ့ၣ်ညါဝဲဒၣ်သးမညၣ်ဟီၣ်ကဝီၤန့ၣ် သုးမီၤစိရိၤလၢဟးကိးဝဲဒၣ်ပှၤမံၤ ပှၤစရီ ဟးမၤနီၣ်မၤဃါ ခီပညီကိးဝဲဒၣ်ဖးဖီမုၢ်စရီ သန်းခေါင်စာရင်းန့ၣ်မ့ၢ်နီၤ, အဝဲဒၣ်အပှၤသ့ၣ်တဖၣ်န့ၣ် ဖဲဟးထၢဝဲဒၣ်ပှၤမံၤသ့ၣ်တဖၣ်န့ၣ် အဆၢကတီၢ်အခါ ပှၤလၢဟံးန့ၢ်ဝဲတၢ်ဘံၣ်တၢ်ဘၢဒ်အဝဲမ့ၢ်ဝဲဒၣ် မီၤစိရိၤအသုးသ့ၣ်တဖၣ်န့ၣ် အသုးဖိတဖၣ်န့ၣ် ဖဲလါအီးကထိဘၢၣ် ထီၣ်ဝဲဒၣ်အဝဲဒၣ်သီ 10 အနံၤဂီၤခီဂီၤဆၢကတီၢ်န့ၣ် ပှၤဖီၣ်စုကဝဲၤတဖုလၢတၢ်တသ့ၣ်ညါဝဲအတၢ်ကရၢကရိအမံၤဘၣ် ခးအဝဲသ့ၣ်အဃိ မီၤစိရိၤအသုးသ့ၣ်တဖၣ်သံဝဲဒၣ်သၢဂၤ အဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်ဖိသ့ၣ်တဖၣ်ဒီးတၢ်ကစီၣ်အဂၤသန့တဖၣ်စ့ၢ်ကီး ပာ်ဖျါဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်န့ၣ်ဒ်လဲၣ် တဲဝဲဒၣ်ဒ်အံၤ, ဖားအံမြို့ အထင်ကရ ဒေသတစ်ခုဖြစ်သည့် သံပုညအဝင် မုၢ်ဒေဝတစ်ခုဖြစ်သည့် ဝင်းစစ်ကျေးရွာဘက်ခြမ်း နေရာတွင် သန်းခေါင်စာရင်းကောက်ရာအတွက်ဟုဆိုကာ လုံခြုံရေးယူနေရာ ရောက်လာသည့် စစ်ကောင်စီတပ်ဖွဲ့ဝင် ရှစ်ဦးခန့်ပါသည့်ကားကို လက်နက်ကိုင်များက နံနက် 7 နာရီခွဲ ချိန်တွင် နံနက် 7 နာရီခွဲဝန်းကျင်တွင် ခြုံခိုပစ်ခတ်ခြင်းဖြစ်ပြီး စစ်ကောင်စီတပ်ဖွဲ့ဝင် သုံးဦးသေဆုံးကာ နှစ်ဦးထက်မနည်း ဒဏ်ရာရရှိသွားသည်ဟု ဒေသခံများက ပြောသည်. တၢ်ဂ့ၢ်အံၤအဖီခိၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်ဒ်အံၤ, ဖဲဖးအၣ်ဝ့ၢ်အကပၤ တၢ်လီၢ်ဟီၣ်ကဝီၤလၢတၢ်သ့ၣ်ညါဝဲလၢအမ့ၢ်ဝဲ သးမညၣ် ဟီၣ်ကဝီၤနုာ်လီၤလၢကိးဒၣ်လၢအဝ့ၢ်မုၢ်ဒ့ဝၣ် ပဒ့ဝၣ်ဖဲန့ၣ်မ့ၢ်နီၤ, တၢ်လီၢ်တခါလၢတၢ်သ့ၣ်ညါလၢအမ့ၢ်ဝဲဒၣ်ဝ့စ့ၣ် အဝဲကိးဒၣ်ဝ့စ့ၣ်သဝီတကပၤန့ၣ် တၢ်သ့ၣ်ညါဝဲဒၣ်လၢ တၢ်လီၢ်ဖဲန့ၣ် အဝဲသုးမီၤစိရိၤပှၤလၢကိးဝဲဒၣ်ဖးဖီမုၢ်စရီဟးထၢဝဲမံၤအသးသ့ၣ်တဖၣ်အံၤန့ၣ် သုးလၢကဟံးန့ၢ်ဝဲသ့ၣ်တၢ်ဘံၣ်တၢ်ဘၢအဂီၢ်နီၤ ဟဲထီၣ်လူၤပိာ်ထွဲအဝဲသ့ၣ်န့ၣ် အကအိၣ်ဝဲဒၣ်ဃိးဂၤ ဟဲဝဲဒၣ်လၢကါတခိၣ်အပူၤအဃိ ပှၤဖီၣ်စုကဝဲၤလၢတၢ်တသ့ၣ်ညါဝဲအမံၤဘၣ်တဖုန့ၣ် ခးဝဲသ့ၣ်ဖဲဂီၤခီ 7 နၣ်ရံၣ်အဆၢကတီၢ်ဖဲန့ၣ်အဃိ သုးမီၤစိရိၤအပှၤန့ၣ် သံဝဲသၢဂၤဒီး ဘၣ်ဒိဝဲတစှၤန့ၢ်ဒံးခံဂၤဘၣ်န့ၣ် ဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်န့ၣ်လီၤ တဲဝဲဒၣ်. ဒီးစဲးကွဲးကဒီးဝဲဒၣ်ဒ်အံၤ, စစ်ကောင်စီဘက်ကတော့ သန်းခေါင်စာရင်းအတွက် လုံခြုံရေးလာချတာ ရက်အနည်းငယ်တော့ရှိပြီ၊ ဒီမနက်ကတော့ သူများဝင်ပစ်တာဖြစ်တယ်၊ မနက်ပိုင်းသူတို့တက်လာချတဲ့အချိန် ကားပေါ်တင်မဆင်းရသေးဘူး၊ အပစ်ခံရတယ်၊ အခုစစ်တပ်က အင်အားအများအပြားပြန်လာချတော့ ကျေးရွာတွေဘက်ကို လက်နက်ကြီးတွေပစ်မှာတော့ စိုးရိမ်တယ်ဟု အမည်မဖော်သူဒေသခံတစ်ဦးက ကရင်သတင်းစဉ်ကို ပြောပါသည်. ပြောသည်. ခီပညီန့ၣ် တဲဝဲဒၣ်ဒ်အံၤမ့ၢ်နီၤ, အါတက့ၢ်န့ၣ် သုးမီၤစိရိၤသ့ၣ်တဖၣ်န့ၣ် ဟဲဆှၢထီၣ်ပာ်အသုးတၢ်ဘံၣ်တၢ်ဘၢန့ၣ် ဟဲဆှၢထီၣ်ဝဲထီဘိလီၤ. ဟဲဆှၢထီၣ်ပာ်ဝဲလီၤ. ဘၣ်ဆၣ်သနာ်က့တဂီၤညါအံၤန့ၣ် တဲဝဲဒၣ်ဟဲဆှၢထီၣ်ဝဲဒၣ်အသုးတၢ်ဘံၣ်တၢ်ဘၢအပှၤသ့ၣ်တဖၣ်န့ၣ် ဘၣ်တၢ်လဲၤခးဝဲသ့ၣ်အဆၢကတီၢ်န့ၣ် မးတစံၣ်လီၤဘၣ်လၢကါပူၤဒံးဘၣ်ဒီး ခီဖျိလၢပှၤခးဝဲသ့ၣ်ဝံၤဒံးအဃိန့ၣ် သုးမီၤစိရိၤသ့ၣ်တဖၣ်ဆှၢအါထီၣ်ကဒီးဝဲဒၣ်အသုးအဂံၢ်ဘါသ့ၣ်တဖၣ်ဒီဒူၣ်ဒီထၢ အဃိတၢ်ဘၣ်ယိၣ်အိၣ်ဝဲဒၣ်လၢမီၤစိရိၤသုးသ့ၣ်တဖၣ်အံၤ ကခးလီၤနါစိၤတၢ်လၢဒူပူၤသဝီပူၤန့ၣ် ဟီၣ်ကဝီၤဖိဖဲန့ၣ်တဂၤလၢတအဲၣ်ဒိးပာ်ဖျါမံၤဘၣ်တဂၤစံးဘၣ်ဝဲကညီတၢ်ကစီၣ်န့ၣ်လီၤ. တဲဝဲဒ်န့ၣ် ဒီးစဲးကွဲးကဒီးဝဲဒ်လဲၣ်န့ၣ် ယခုလို လုံခြုံရေးယူနေသည့် စစ်ကောင်စီအဖွဲ့ဝင်များသည် ပစ်ခတ်တိုက်ခိုက်ခံရပြီးနောက် ဖားအံမြို့ဘက်မှ စစ်ကောင်စီ၏ စစ်ကူကားငါးစီးထက်မနည်း သံပုညဘက်ကို တက်လာတဲ့အတွက် ဒေသခံလူထုများ စိုးရိမ်ထိတ်လန့်နေသည်ဟု သိရသည်. ခီပညီဖဲတၢ်ကဲထီၣ်သးဝံၤအလီၢ်ခံလၢတၢ်ခးဝဲသုးမီၤစိရိၤဝံၤအလီၢ်ခံန့ၣ် သုးမီၤစိရိၤအသုးလၢအိၣ်ဝဲဒၣ်လၢ ဝ့ၢ်ဖၣ်အံပူၤသ့ၣ်တဖၣ်န့ၣ် ဆှၢအါထီၣ်ဝဲအသုးစ့ၢ်ကီးကါယဲၢ်ခိၣ်အဃိန့ၣ် သုးဂံၢ်ဘါ တၢ်အါန့ၢ်ဒံးယဲၢ်ခိၣ်ဒံးမ့ၢ်နီၤ န့ၣ် အသုးဂံၢ်ဘါသ့ၣ်တဖၣ်ဟဲထီၣ်ဝဲဒီဒူၣ်ဒီထၢဒ်အံၤအဃိန့ၣ် ဟီၣ်ကဝီၤပှၤသဝီဖိသ့ၣ်တဖၣ်န့ၣ် ဖုးဘၣ်အသးဒီး ပျံၤတၢ်ဒိၣ်မးဒီးစံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒီးကွဲးကဒီးဝဲတၢ်ဂ့ၢ်အိၣ်ထီၣ်တစဲးဒီး ဘၣ်ဒီးကွဲးဝဲဒၣ်ဒ်လဲၣ် သံပုည၌ ယခင်ရက်များက စစ်ကောင်စီတပ်ဖွဲ့ဝင်အပြင် ကရင်နယ်ခြားစောင့်တပ် BGF အဖွဲ့ဝင်တချို့ လုံခြုံရေးပူးတွဲပေးခြင်းရှိကာ ပစ်ခတ်ခံရသည့်နေရာ စစ်ကောင်စီတပ်ဖွဲ့ဝင်များသာရှိကြောင်း ကနဦးသိရသည်. တဲဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်နီၤ လၢသံပုညဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤဒီးအဝဲဒၣ် အစုဒုၣ်စုတီၤဖီလာ် ကီၢ်စဲၣ်ပတီၢ်သုးဟံးတၢ်ဘံၣ်တၢ်ဘၢလၢအမ့ၢ် BGF အပှၤလၢပာ်ဖှိၣ်သးဟံးသကိးဝဲတၢ်ဘံၣ်တၢ်ဘၢအံၤ ဖဲတၢ်ခးလိာ်သးကဲထီၣ်ဝဲဒၣ်အလီၢ်ဟီၣ်ကဝီၤဝးခးဝဲသ့ၣ်အလီၢ်န့ၣ် ခဲအံၤန့ၣ် နုာ်လီၤဟံးဝဲတၢ်ဘံၣ်တၢ်ဘၢဖဲန့ၣ်ဒီဒူၣ်ဒီထၢန့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်ဝဲအံၤအဖီခိၣ်စဲးကွဲးဒီးဝဲဒ်လဲၣ် KNU ဖားအံခရိုင် ဥက္ကဋ္ဌ ပဒိၣ်စောအောင်မောင်အေးက ဒီမနက် ပစ်ခတ်မှုဖြစ်တာ သတင်းရောက်တယ် သတင်းရောက်တယ် သွားပစ်တာက ဘယ်အဖွဲ့လဲတော့ မသိရသေးဘူး စစ်ကောင်စီဘက်က သုံးဦးသေဆုံးပြီး နှစ်ဦးဒဏ်ရာရတယ် ကျန်တဲ့သတင်းအသေးစိတ်တွေကတော့ မသိရသေးဘူး ဒီရက်ပိုင်း စစ်ကောင်စီဘက်က အင်အားတိုးချဲ့ချတာရှိသလို တော်လှန်ရေးအဖွဲ့တွေဘက်ကလည်း အင်အားတိုးချဲ့တာလည်းရှိပါတယ် နှစ်ဖက်စလုံးပါပဲ ဟု ကရင်သတင်းစဉ်ကို ပြောပါသည်. အခီပညီန့ၣ် မ့မ့ၢ်လၢ KNU ဖၣ်အံၤကီၢ်ရ့ၣ်ခိၣ်လၢအမ့ၢ်ဝဲဒၣ် ပဒိၣ်အီၤမီၤအ့အီၤတဲဝဲဒၣ်ဒ်အံၤ, တဝီညါဒ်ပဒိးန့ၢ်ဘၣ်တၢ်ကစီၣ်လၢ အဝဲဒၣ်ပှၤလဲၤခးဝဲဒၣ်သုးမီၤစိရိၤအပှၤဒီး ပနၢ်ဟူဒ်န့ၣ်လီၤမ့ၢ်နီၤ, သနာ်က့ပတသ့ၣ်ညါတၢ်ဂ့ၢ်လီၤတံၢ်ဘၣ် တဲဝဲဒၣ်. ပနၢ်ဟူလၢသုးမီၤစိရိၤအပှၤဒီးသံဝဲသၢဂၤ ဘၣ်ဒိဝဲခံဂၤမ့ၢ်နီၤ. သနာ်က့န့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်ဒီး ပတသ့ၣ်ညါလီၤတံၢ်လီၤဆဲးစ့ၢ်ကီးဘၣ်, ပဒိၣ်အီၤမီၤအ့စ့ၢ်ကီးဝဲ. တကပၤတခီဒ်န့ၣ် တဲနီၤ, လၢတၢ်တသီခံသီအတီၢ်ပူၤဒီး သုးမီၤစိရိၤနာ်က့ဆှၢအါထီၣ်အသုးဒီး လၢပှၤတၢ်ပၢၢ်ဆၢဖိတကပၤနာ်က့ ဆှၢအါထီၣ်အသုးဂံၢ်ဘါစ့ၢ်ကီးလီၤ. ခံခီခံကပၤလၢာ်လီၤမ့ၢ်နီၤ, အဝဲတဲဝဲဒ်န့ၣ်လီၤ. ပဒိၣ်အီၤမီၤအ့န့ၣ် တဲနီတမံၤဘၣ်, မတၤတဂၤဖုမတၤတဂၤဖုမ့ၢ်နီၤ. ဒီး တၢ်ဂ့ၢ်ကလီၢ်ခံကတၢၢ်န့ၣ် ကွဲးကဒါဝဲဒ်လဲၣ်, လက်ရှိစစ်ကောင်စီတပ်ဖွဲ့ဝင်များသည် ပစ်ခတ်ခံရသည့် သံပုညဒေသသည် KNU ကရင်အမျိုးသားအစည်းအရုံး ဖားအံခရိုင် တပ်မဟာ 9 ဒူးရင်းမြို့နယ်တွင်ရှိသည်ဟု ဒူးရင်းမြို့နယ်တွင်ရှိသည်ဟု သတ်မှတ်ထားသည့် သံပုည ဖားအံမြို့နယ်နှင့် မနီးမဝေးတွင်ရှိပြီး စစ်ကောင်စီစိုးမိုးသည့်နယ်မြေဒေသဖြစ်သည့် ကျေးရွာအားလုံးနီးပါးတွင် သန်းခေါင်စာရင်းကောက်ယူနေကြောင်း သိရသည်. ဟီၣ်ကဝီၤလၢတၢ်ကဲထီၣ်သးဝဲအံၤန့ၣ် မ့ၢ်ဝဲဒၣ် လၢသုးမီၤစိရိၤတဘၣ်တၢ်ခးအီၤဟီၣ်ကဝီၤသံပုညဝဲအံၤန့ၣ် မ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဖၣ်အံၤအကီၢ်ရ့ၣ်အပူၤလၢအမ့ၢ်ဝဲသုးက့နွံ အတၢ်ပၢဒီးမ့ၢ်ဝဲဒၣ်ဒူးရင်းမြို့နယ် ကိးဝဲဒၣ်လၢဒူးရင်းအကီၢ်ဆၣ်အပူၤ, ဒီးတၢ်သ့ၣ်ညါစ့ၢ်ကီးဝဲဒၣ်လၢတၢ်လီၢ်ဟီၣ်ကဝီၤဖဲန့ၣ် ဘၣ်တၢ်ပာ်ပနီၣ်ဝဲဒၣ်လၢအအိၣ်ဝဲဒၣ်လၢ KNU ဖၣ်အံၤကီၢ်ရ့ၣ်ပူၤတကပၤ လၢသုးက့နွံတၢ်ပၢတကပၤဟီဒ်န့ၣ် ဘၣ်ဃးဒီးသံပုညဒီးဖၣ်အံၤအဝ့ၢ်နီၤ တဘူးတယံၤဘၣ်တၢ်လီၢ်သ့ၣ်တဖၣ်န့ၣ် ပသ့ၣ်ညါလၢသုးမီၤစိရိၤသ့ၣ်တဖၣ်ဒိၣ်စိဃုာ်က့ၤဝဲဖဲဟီၣ်ကဝီၤဖဲန့ၣ်အဃိ ဒူသဝီလၢအိၣ်ဆိးဝဲဖဲန့ၣ်သ့ၣ်တဖၣ်န့ၣ် သုးမီၤစိရိၤ ဟးလူၤကိးန့ၢ်ဆူၣ်ဝဲမၤနူၤမၤနီၣ်မၤဃါဝဲ ဖးဖီမုၢ်စဒီပှၤမံၤပှၤသၣ်သ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကစီၣ်ကျၢတံၢ်တခါမ့ၢ်နီၤ. အဃိန့ၣ် ပကလဲၤကဒီးဝဲဒၣ်တၢ်ကစီၣ်လၢခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါဒ်န့ၣ် အဝဲကဲထီၣ်သးလၢ ဘၣ်အဝဲကဘီယူၤလီၤတဲာ်တၢ်ဂ့ၢ်တခါနီၤ ယကဃုကွၢ်ကယီကယီ ဘၣ်ယမၤနီၣ်ဒီး အိၣ်ဘၣ်ယၤတခါမ့ၢ်နီၤ. အဝဲပဃုက့ၤမ့ၢ်တဘၣ်လၢၤဟီဒ်ဒီး ယဆိကမိၣ်ပကဆိကတီၢ်က့ၤ တၢ်ကစီၣ်ဖဲတဟါညါအံၤလီၤမ့ၢ်နီၤ. သနာ်က့အီၤဒ်န့ၣ် အအိၣ်ဝဲဒၣ်လၢတၢ်ဂ့ၢ်ဝဲန့ၣ် တၢ်ကစီၣ်ဝဲန့ၣ် အိၣ်ဝဲဒၣ်လၢ မီအတၢ်ကွဲးမ့ၢ်နီၤ လၢအိၣ်ခိးတစဲးဖိဒီပုၢ်ဒီဝဲၢ်ဝံသးစူၤမ့ၢ်နီၤ. Alright, ယကလူလၢလံာ်မဲာ်ဖျၢၣ် type တပၤ. Alright, တၢ်ဂ့ၢ်န့ၣ် ပှၤမ့ၢ်ကွဲးလီၤလံာ် မ့ၢ်ဃုတၢ်န့ၣ် တဘျီတခီၣ်န့ၣ်ကဲထီၣ်သးဒ်လီၤ. ဒီးတၢ်ကစီၣ်တခါဒီး ဒီပုၢ်ဒီဝဲၢ်လဲၤဖဲလဲၣ်. အိၣ်ခိး ဒီပုၢ်ဒီဝဲၢ် ဝံသးစူၤခိးတကၠိဖိမ့ၢ်နီၤ. Okay, ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤလၢမုၢ်ကီၢ် ယကတဲဝဲဒၣ်တၢ်ဂ့ၢ်တခါန့ၣ်အီၤဒ်န့ၣ် ယထံၣ်လၢတၢ်ကွဲးန့ၣ်အီၤဒ်န့ၣ် အဝဲကွဲးဝဲဒၣ်တလီၤတံၢ်လီၤဆဲးဘၣ်မ့ၢ်နီၤ. အဝဲကွဲးဝဲဒၣ်န့ၣ် တၢ်ဂ့ၢ်တခါန့ၣ်အီၤဒ်န့ၣ် ယအဲၣ်ဒိးတဲပၠးက့ၤ ဒီပုၢ်ဒီဝဲၢ်တစဲးတမှဲၤလီၤ. ခီပညီန့ၣ် တၢ်ကစီၣ်ဒုးဟးထီၣ်ဒုးဟးထီၣ်ဒီဒူၣ်လံ သနာ်က့တၢ်ဂ့ၢ်လံတခါဒ်န့ၣ် ကွဲးဝဲဒၣ်တလီၤတံၢ် ခီပညီတၢ်ဂ့ၢ်တခါလၢကဲထီၣ်သးလၢကဘီယူၤကစၢ်သံန့ၣ် ဖဲအပူၤကွံာ်လါစဲး လါအီးကထိဘၢၣ်နီၤ အဝဲ 8 သီအနံၤန့ၣ် တဲဝဲဒၣ် တူရကံကဘီယူၤလၢအဝဲလဲၤတၢ်လၢအမ့ၢ်ဝဲဒၣ် TK204 အကဘီယူၤန့ၣ်နီၤ အဝဲဟးထီၣ်ဝဲလၢကီၢ်အမဲရကၤတကပၤ ဒီးကက့ၤဝဲဒၣ်ဆူအဝဲတူရကံတကပၤနီၤ အဆၢကတီၢ်အခါန့ၣ် ခီဖျိလၢတၢ်ကဲထီၣ်သးလၢကဘီယူၤကစၢ်န့ၣ် အဝဲ အနီၢ်ကဘီယူၤအဆၢကတီၢ်န့ၣ် အလီၤဝါလီၤဝါဒီး အဝဲ ပှၤနီၢ်ကဘီယူၤန့ၣ် အိၣ်ခံဂၤမ့ၢ်အိၣ်ဝဲဒၣ် ပှၤနီၢ်ကဘီယူၤစဲးနီၣ်တဂၤဒီး တွဲဖဲတဂၤ ခီပညီဒ်သိးပှၤလၢ နီၢ်ခံဂၤမ့ၢ်နီၤ ခီပညီအဝဲတဂၤန့ၣ် ပှၤလီၢ်လံၤတဂၤဒီးပှၤလၢ ကဲဝဲဒၣ် ပှၤသီဒ်န့ၣ်တဂၤဒ်န့ၣ် အဃိသတးအဝဲသံဝဲလီၢ်ခံ သံဝဲဒၣ်လၢကဘီယူၤပူၤမ့ၢ်နီၤ နီၢ်ကဘီယူၤသံဝဲအဃိသတးဒီး တဲဝဲဒၣ်ကဘီယူၤဝဲန့ၣ် ကဘီယူၤဖးဒိၣ်လီၤမ့ၢ်နီၤ လၢအတီၢ်ဝဲဒၣ်ပှၤကညီလဲၤလၢထံကီၢ်တဘ့ၣ်ဒီးတဘ့ၣ်ဒ်န့ၣ်ဒီး ပှၤလၢအကဲဝဲဒၣ် အယၣ်ပှၤနီၢ်ကဘီယူၤဖိတဂၤန့ၣ်ဟီဒုဒီး ဂုာ်ကျဲးစၢး အဝဲကၠီၣ်လီၤက့ၤဝဲဒၣ်လၢ New York အဝ့ၢ်ဖဲန့ၣ်သ့ဝဲပူၤဝဲဒၣ်န့ၣ်လီၤမ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် တဲဝဲဒၣ်လၢပှၤလၢ ကဘီယူၤအပူၤန့ၣ် အဝဲပှၤပၣ်ဃုာ်ထဲလဲၣ်ထဲလဲၣ်အီၤတကွဲးဖျါဘၣ်. သနာ်က့တၢ်ကဲထီၣ်သးအီၤဒ်န့ၣ် အဝဲကဘီယူၤကလုာ်တကလုာ်န့ၣ် အမ့ၢ်ဝဲဒၣ်နီၤ အဝဲဒၣ်ကိးဝဲဒၣ် Airbus နီၤ ကိးဒၣ်လၢ Airbus A350 အကလုာ်ကဘီယူၤန့ၣ်မ့ၢ်နီၤ. တဲဝဲဒၣ်ဒ်န့ၣ် အဝဲန့ၣ်လီၤ. တဲဝဲဒၣ်အဃိန့ၣ် တၢ်ဂ့ၢ်တခါအီၤဒ်န့ၣ် ပကတဲလၢအဂ့ၢ်အကျိၤခဲလၢာ်အီၤဒ်န့ၣ် ခီဖျိတၢ်ကွဲးအီၤဒ်န့ၣ် အလဲၤသး အိၣ်ဒၣ်လၢ ခန့်မှန်းချက် ဒ်လီၤမ့ၢ်နီၤ. ခီပညီဒီးကပာ်လီၤတံၢ်ဝဲတၢ်ဂ့ၢ်တၢ်ကျိၤလၢ ပှၤလၢအပၣ်လၢကဘီယူၤပူၤထဲလဲၣ် နၣ်ရံၣ်ဆၢကတီၢ်ဖဲလဲၣ် ဒီးပှၤသံတဂၤန့ၣ် ကဲထီၣ်သးနၣ်ရံၣ်ဖဲလဲၣ်တအိၣ်ဘၣ်အဃိန့ၣ် ယတဲပၠးဝဲဒီပုၢ်ဒီဝဲၢ်ဒ် ယဆိကမိၣ်တၢ်ကစီၣ်လၢအဒိၣ်အထီလၢအဂၤသ့ၣ်တဖၣ်ဒီး ကသ့ၣ်ညါထွဲဘၣ်ဃးတၢ်ဂ့ၢ်ဝဲကအိၣ်လံမ့ၢ်နီၤ. အဃိသတးဒီး ယတၢ်ဆၢကတီၢ်တအါဘၣ်အဃိဒီး ယတလူၤဃုလၢၤဘၣ်. အဃိန့ၣ် ကဆၢကတီၢ်ဂ့ၤ တၢ်ကစီၣ်ထဲထဲလီၤ ဒီပုၢ်ဒီဝဲၢ်တဟါညါတဝီညါမ့ၢ်နီၤ. အဃိသတးဒီး ယကဟံးန့ၢ်တၢ်မံၤတၢ်ဂဲၤတကဲးအံၤမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်န့ၣ် ဟါနၤလၢအဂ့ၤနီၤ. လၢယတၢ်ကစီၣ်တၢ်ပာ်လီၤတနံၤဘျီဝဲစ့ၢ်ကီး တၢ်လၢလီၤတူာ်လီၤကာ်သ့ၣ်တဖၣ်အိၣ်ဝဲ ခီဖျိလၢ ပကျိာ်ထံပှၤကျိာ်သ့ၣ်တဖၣ်အံၤ တမ့ၢ်ပကျိာ်ဘၣ်ဒီး တဘျုးတဆှီဝဲဘၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး မ့ၢ်တၢ်ဂ့ၢ်စံးဘၣ်စၢ်စ့ၢ်ကီးလီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဂီၤန့ၣ် ဟါနၤလၢအဂ့ၤခဲလၢာ် ကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. ဂီၤလၢအဂ့ၤ.